ကဲ ဂီၤနံၤဟါနၤလၢအဂ့ၤ သမူသကိး ဖုဝဲနီၢ်ကၠီ ဒ်မုၣ်ဒ်ခွါ မိၢ်ပၢ်သရၣ်သမါခဲလၢာ်, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. နက့ၤကိၢ်ကဒါလၢဝးတပၤလံ. တနံၤညါအံၤ အဝဲအဲၣ်ဒိးတဲဒၣ်တၢ်ကစီၣ်ဖိဒုး ကအိၣ်ဝဲဒၣ်တခါခံခါလီၤ. နာ်က့ဟီဒုး တၢ်တဲဟီဒုးမ့ၢ်ကထီဧါ ဘၣ်မနုၤန့ၣ် တၢ် ပကတဲလဲၣ်န့ၣ် တၢ်ဂ့ၢ်ခိၣ်တီဒုးတဘျုးခါမး နာ်က့ဟီန့ၣ် ယအဲၣ်ဒိးတဲဖုၣ်အီၤတစဲးဖိ. ကဲ KNU ဒီး အဝဲ စကမ SAC စးထီၣ် ခီပညီန့ၣ် စးထီၣ်ဝဲဒၣ် ခွဲးဝဲဒၣ်သူဒီးမဲာ်တဲးလဲးလံ. SAC KNU စးထီၣ် ခွဲးဝဲဒၣ်သူဒီးမဲာ်တဲးလဲးလံ. အဝဲန့ၣ်တခါ ဒီးဆူညါတခါန့ၣ် Russia အတၢ်ဒုးဒီး Ukraine, Ukraine ခီဒုး အဝဲအမဲရကၤဃ့ဒီးတၢ်ဂ့ၢ် 28 ထံၣ် လၢကဘၣ်မၤဝဲဒၣ် ဒီးမ့ၢ်တမၤဝဲန့ၣ် ပတမၤစၢၤလီၤတၢ်စုကဝဲၤဘၣ်အဃိသတးဒီး ကဲထီၣ်ဝဲဒၣ် အမဲရကၤပတုာ်ဝဲဒၣ် တၢ်တိစၢၤမၤစၢၤအဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်နီၢ်မးလၢ အဝဲ ပကတဲ Ukraine အဂီၢ်လီၤန့ၣ် Ukraine President အ Zelensky ပကတဲလဲၣ်န့ၣ် အ Zelensky အကီၢ်ခိၣ် အဂိၢ်ခၣ်အၢၣ်လီၤစ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤဟီန့ၣ် ယအဲၣ်ဒိးတဲလၢ KNU ဒီး အဝဲ ပယီၤ ကစးထီၣ်ခွဲးသူဒီးမဲာ်တဲးလဲးလီၤန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲဖျါထီၣ်ဝဲဒၣ်ဖးအါညါ. နတၢ်တၢတၢဟီန့ၣ် ယအဲၣ်ဒိးတဲဝဲဒၣ်လၢ အဝဲ BGF အတၢ်ဂ့ၢ် ဒီး စီၤမင်းထွန်း အတၢ်ပာ်ဒ့ၣ်ပာ်ကမၣ် BGF တၢ်ဂ့ၢ်ခံခါတခါန့ၣ် ဘၣ်ဃးဒီး DKBA န PC ဒုး အကလဲၤတတုၤဒံးဘၣ် ဆိကမိၣ်သး တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲနကွၢ်လၢ DVB အပူၤန့ၣ် မ့ၢ်အီၤလဲၣ် စီၤမင်းထွန်းတဲလီၤစ့ၢ်ကီးဝဲတဘျီ ဒီးနာ်က့ပှၤက့ၤကွဲးအါထီၣ်က့ၤဝဲခီန့ၣ် က့ၤကွဲးဒၣ်လၢ Karen United Media အပူၤန့ၣ်လီၤ. အဝဲကွဲးဒၣ်ဒ်လဲၣ်န့ၣ် ခီဖျိလၢစီၤမင်းထွန်းအတၢ်ကတိၤတဖျၢၣ်လၢအတဲဝဲဒၣ် ပှၤမၤဝဲဒၣ်လီကစား casino ဒီးဝဲ trafficking တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဒၣ်လၢ BGF အမံၤခါ ခီပညီပှၤလၢအဒိကိးလီၤအသးဒီး BGF သ့ၣ်တဖၣ် လၢအတလူၤပိာ်ဝဲဒၣ် BGF အတၢ်သိၣ်တၢ်သီတၢ်ဘျၢဘၣ်န့ၣ်လီၤ. အဃိသတးန့ၣ် နမ့ၢ်တဲတၢ်န့ၣ် နမ့ၢ်ကွၢ်တပၤန့ၣ် အဝဲတဲတၢ်န့ၣ် ဖျါရှဲရှဲလီၤ. ခီဖျိလၢ ခီပညီန့ၣ် တဘျီခါန့ၣ် အိၣ်ဝဲဒၣ်လၢ BGF ဝံၤဒီးလီၢ်ခံဒီး လၢတၢ်အိၣ်သးတကတီၢ်ဖိဒီး အဝဲဆီတလဲသးလၢ KNA ဘၣ်ဆၣ်နာ်က့တကတီၢ်ဖိဒီး က့ၤကဲအီၤဒီး BGF အဃိသတးန့ၣ်ဒီး စီၤမင်းထွန်းန့ၣ် အတၢ်တနာ်အီၤလၢၤဘၣ်လၢ တဲဝဲဒၣ်လၢတၢ်ဖံးတၢ်မၤဝဲဒၣ်န့ၣ်လီၤ. အဃိသတးလၢစီၤမင်းထွန်းအတၢ်တဲဒ်အံၤအဃိသတးဒီး အဝဲပှၤက့ၤကွဲးက့ၤဝဲဒၣ် ပှၤက exaggerate ပှၤက့ၤတဲဖျါထီၣ်ဝဲဒၣ် တဲလီၤတံၢ်လီၤဆဲးက့ၤဝဲဒၣ်န့ၣ် Karen United အဝဲ media ပာ်ဖျါထီၣ်ဝဲဒၣ်လၢ တၢ်ဝဲန့ၣ်န့ၣ် ကမ့ၢ်ဒၣ်တၢ်ကမၤလီၤဖးဝဲဒၣ် BGF ခံဖုန့ၣ်လီၤ. ဒီး BGF ခံဖုအံၤန့ၣ် ကမၤလီၤဖးဝဲအက့ၢ်အဂီၤ အကျိၤအကျဲဒ်လဲၣ်န့ၣ် လၢဝၤဒါဖၠး ခီပညီန့ၣ် ပကတဲလၢဖၠးဆံးယ့မ့ၢ်ဂ့ၤ, ဒီးလၢတပၤဟီန့ၣ် နုာ်လီၤစ့ၢ်ကီးဝဲဒၣ်လၢရွှေကုက္ကိုမ့ၢ်ဂ့ၤန့ၣ် အဝဲ ကမၤဝဲဒၣ်ဒ်န့ၣ်လီၤ. ဒီးဆူမဲာ်ညါတခါန့ၣ် တဲဝဲဒၣ်လၢတၢ်ကလုၢ်န့ၣ် ဟးထီၣ်ဝဲဒၣ်တုၤလၢတၢ်ကစီၣ်တနီၤနီၤန့ၣ် ဟးထီၣ်ဝဲဒၣ်လၢကဲ BGF နာ်က့ခဲလၢာ်န့ၣ် ကဘၣ်ကက့ၤကၤထီၣ်က့ၤဝဲဒၣ် အဝဲ ပကတဲကီၢ်ပယီၤသုးမုၢ်ဒိၣ် အဆ့ကူဆ့ကၤလီၤ. မ့ၢ်တကၤထီၣ်ဘၣ်ဖုဒုး တၢ်ကစံၣ်ညီၣ်ကလီၤ. အဝဲန့ၣ်ရှဲလီၤ. BGF န့ၣ် ကဘၣ်ကၤထီၣ်က့ၤဝဲဒၣ် ကီၢ်ပယီၤအသုးမုၢ်ဒိၣ် အတၢ်ကူတၢ်ကၤ မ့ၢ်တကၤထီၣ်ဘၣ်န့ၣ် အဝဲန့ၣ်န့ၣ် ကတူၢ်လိာ်အသးဒီး မီၤစိရိၤလီၤန့ၣ် တၢ်ကစီၣ်ဟးထီၣ်ဝဲန့ၣ်တခါ, ဒီးလၢ DVB အပူၤစ့ၢ်ကီးန့ၣ် သုးခိၣ်ကျၢၢ်ခံစိဝ့န့ၣ် တဲဖျါစ့ၢ်ကီးဝဲဒၣ်လၢ ခီပညီ လီၤဆီဒၣ်တၢ်လၢ ရွှေကုက္ကိုသး အဝဲန့ၣ်န့ၣ် ပှၤကဘၣ်မၤတၢ်အပျးလီၤ. ဘၣ်ဃးလၢ ပကတဲလဲၣ်န့ၣ် ကဘၣ်မၤဝဲဒၣ်ဒ်သိး online gambling ဆဲန့ၣ်န့ၣ် ကဘၣ်မၤလၢအပျး, casino ဆဲန့ၣ် ကဘၣ်မၤဟးဂီၤလၢအပျးလီၤန့ၣ် ထံၣ်အီၤစ့ၢ်ကီးတၢ်ကလုၢ်ဒ်န့ၣ်. ဘၣ်ဆၣ်ဒီး မ့မ့ၢ်လၢ BGF န့ၣ် တနီၤနီၤဒီးကက့ၤကၤထီၣ်ဝဲဒၣ် ပကတဲပယီၤသုးကိးကၤဒုကအိၣ်, ဒီးတနီၤနီၤဃီဒုတအိၣ်ဘၣ်, ဒီးတနီၤနီၤဃီန့ၣ်ကအိၣ်လၢယါန့ၣ်, ဒီးကအိၣ်ဝဲဒၣ်ကလုာ်ကလုာ်ကန့ၣ် ကအိၣ်ဝဲဒၣ်န့ၣ်လီၤန့ၣ် အဝဲတၢ်လၢပကဲဒိတဲအီၤတခါ ဒီးဒ်န့ၣ်အသိးန့ၣ် သုးခိၣ်နဲၣ်မီၢ်စီၤ လၢပှၤသံကွၢ်သံဒိအီၤ ပှၤသမံသမိးအီၤ ဒီးအဝဲန့ၣ်န့ၣ် တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဒီးလၢအဝဲန့ၣ် ပှၤကမၤဟးဂီၤဆွ့ၣ်ကိကိၢ် ဒ်သိးအဝဲန့ၣ် ခ့ခ့ဖးန့ၣ် အဝဲတဲဝဲဒၣ်လၢပှၤတမၤကန့ၣ်ဘၣ်. ဘၣ်မနုၤလဲၣ်န့ၣ် တၢ်လၢဆွ့ၣ်ကိကိၢ်အဝ့ၢ်န့ၣ် တရားဝင် ပကတဲ တရားဝင် မြို့သစ်စီမံကိန်း ခီပညီန့ၣ် ဝ့ၢ်လၢအဖိးသဲစး ဒီးတၢ်ဒုးလိၣ်ထီၣ်ဖးထီၣ်အီၤ ဒီး န့ၣ်အိၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလၢပတဲန့ၣ်လဲၣ်န့ၣ် ဖဲလၢပှၤမၤ ceasefire ဆၢကတီၢ်မ့ၢ်ဂ့ၤ BGF အိၣ်ဒ်လၢ တမၤဒ် ceasefire ဆၢကတီၢ်မ့ၢ်ဂ့ၤန့ၣ် စီမံကိန်းအဝဲန့ၣ်န့ၣ် ခီဖျိလၢ ခွင့်ပြုချက် ပကတဲ legally လၢအဝဲန့ၣ် ကီၢ်ပယီၤပဒိၣ် လၢ stakeholder အပူၤန့ၣ်အိၣ်ဝဲဒၣ်ဒီး အ ratify ပကတဲလံာ်တၢ်အၢၣ်လီၤအီလီၤလီၤတံၢ်လီၤဆဲးအဃိသတးန့ၣ် ကဘၣ်မၤဟးဂီၤဝဲဒၣ်ဒ်သိး ခ့ခ့ဖးန့ၣ် တမၤဟးဂီၤဝဲဘၣ်န့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်တၢ်ကစီၣ်န့ၣ်လီၤ. အဝဲန့ၣ်တခါ ဒီး အဝဲနမ့ၢ်ကွၢ်ထံက့ၤန့ၣ် ခီဖျိလၢပမ့ၢ်တဲ BGF တနီၤနီၤန့ၣ် မ့ၢ်လၢကျိၣ်စ့ဃိဧါ, မ့ၢ်တနီၤနီၤမ့ၢ်ပျံၤပယီၤဃိဧါ, တနီၤနီၤန့ၣ် မ့ၢ်လၢတၢ်ဒိကနၣ်ဝဲဒၣ် ကမျၢၢ်ဖိလၢအအိၣ်ဟီၣ်ကဝီၤအလီၢ်ဖဲန့ၣ်အဃိဧါဒီး ပတသ့ၣ်ညါအီၤမ့ၢ်နီၤ. နာ်က့န့ၣ် တၢ်ဒုးတၢ်ယၤတနီၤနီၤန့ၣ် ဖဲလၢအပူၤကွံာ်မဟါကိၣ်န့ၣ် ဒ်သိးထံဝၣ်ဘျီသဝီမ့ၢ်ဂ့ၤ ဒီးတၢ်လီၢ်ဒ်သိးလၢ ပကတဲ မဲာ်ပျဲၢ်တိမ့ၢ်ဂ့ၤ, ဖဲလၢပယီၤကနုာ်လီၤအခါန့ၣ် အဝဲ ပထံၣ်ဘၣ်လၢ social media ဟးထီၣ်တခါ, အဝဲပှၤတဂၤန့ၣ်တဲဝဲဒၣ်လၢ ခီပညီန့ၣ် တဘၣ်ခးလိာ်သုသးတဂ့ၤ, သုမ့ၢ်ခးန့ၣ် တၢ်ကီတၢ်ခဲကအိၣ်ထီၣ်, ထံဖိကီၢ်ဖိကအိၣ်ထီၣ်, တၢ်နးတၢ်ဖှီၣ်ကအိၣ်ထီၣ်လီၤန့ၣ် အဝဲတဲဖျါအီၤစ့ၢ်ကီး, အဝဲတဲဒၣ်လၢကြၢးလၢခိၣ်နၢ်သ့ၣ်တဖၣ် ပာ်သူၣ်ပာ်သး, ခိၣ်နၢ်သ့ၣ်တဖၣ် ကြၢးပဒ့ၣ်ဟးဆှဲးတၢ်န့ၣ်လီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်တၢ်ကစီၣ်ဒ်န့ၣ် ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် အဝဲန့ၣ်အိၣ်ဒၣ်လၢတၢ်ခဲလၢာ်န့ၣ် ပှၤသးပှၢ်တၢ်ဆၢတဲာ်လီၤ. အဝဲသ့ၣ်တဖၣ်န့ၣ် ဒ်သိးယတဲကိၣ်န့ၣ် မ့ၢ်လၢကျိၣ်စ့ဃိဧါ, မ့ၢ်လၢပျံၤပယီၤဃိဧါ, မ့ၢ်တခီမ့ၢ်လၢကမျၢၢ်တနီၤနီၤ, ဒီးအဝဲန့ၣ် ဒ်သိးလၢသုတဃ့ၢ်ဘၣ်ဟးဘၣ်ကအိၣ်ဘၣ်လၢဟံၣ်ဃီဟံၣ်ဃီ သုတဟးဂူာ်ဟးဂီၤတဂ့ၤအဂီၢ်ဒီးမ့ၢ် ဃ့န့ၢ်တၢ်ခွဲးတၢ်ယာ် ဃ့ဝဲဒၣ်လၢတဘၣ်ခးဆၢအီၤန့ၣ် ကအိၣ်ဘၣ်သုဧါဒီး အဝဲပတသ့ၣ်ညါဘၣ်တခါ ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢခဲအံၤန့ၣ် ပယီၤန့ၣ်ထူဝဲဒၣ်သုးကျိၤခံဘိဒိၣ်ဒိၣ်မုၢ်မုၢ်လၢ ပကတဲ မြဝတီ, ကော့ကရိတ်, လါဟီ, ခီပညီ မြဝတီ, ကော့ကရိတ် အကျဲလီၢ်လံၤန့ၣ် ပကွၢ်လၢအဝဲထူက့ၤကျဲ အဝဲထူဝဲဒၣ်သုးကျိၤခံဘိန့ၣ် ဖဲမဟါတနံၤန့ၣ် တၢ်ဒုးတၢ်ယၤန့ၣ် ဆူၣ်ထီၣ်ဆူၣ်ထီၣ်ဝဲဒၣ် တၢ်ဒုးတၢ်ယၤန့ၣ် ဆူၣ်ထီၣ်ဒိၣ်ထီၣ်ဝဲဒၣ်လီၤ. ဒီးပယီၤန့ၣ်ထူဝဲဒၣ်သုးကျိၤခံဘိန့ၣ် ထူဝဲတန့ၢ်ဘၣ်ဒီး ဘၣ်ဂုၤဂၤခံန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် ဘၣ်ဃးလၢမၤအီၣ်ဘျံးစိ လၢအဝဲန့ၣ် ဖျိစီ Democratic Party ခီပညီန့ၣ် အဝဲတဲဒၣ်လၢသးကနုာ်လီၤဒၣ် ရွေးကောက်ပွဲ န့ၣ် ခီပညီမ့ၢ်ကွၢ်က့ၤလၢသမဲတဆှီ တၢ်စံၣ်စိၤတဲစိၤဒီတကတီၢ်ညါန့ၣ် အဝဲပမၤလၢတၢ်စုကဝဲၤနၤနံၣ်ဖးအါလံ, တကဲထီၣ်တၢ်အဲၣ်တၢ်ကွံဘၣ်, တကဲထီၣ်တၢ်လၢအဖိမံၤဘၣ်, နန့ၣ်ခဲအံၤန့ၣ် အဝဲကနုာ်လီၤဝဲဒၣ်လၢ Democratic Party ဒီးအဝဲန့ၣ်ကဒိဃုထၢအသး လၢအဝဲန့ၣ်ကလီၤဝဲဒၣ် မဲဆွယ်စည်းရုံးရေး န့ၣ် ကစးလၢ December လီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. ဒီးကလီၤဝဲဒၣ် မဲဆွယ်စည်းရုံးရေး န့ၣ် အဝဲလၢကညီကီၢ်လၢပယီၤပာ်ပနီၣ် ကညီကီၢ်စဲၣ်ခီဒီး သးကလီၤဒၣ်လၢဖးအါ ဖးပူၤဒုတအိၣ်ခ့ဘၣ်, ဒီးလၢတၢ်လီၢ်အဂၤဒုကလီၤတနီၤ, နာ်က့န့ၣ်မ့မ့ၢ်လၢ အဝဲသးဒီးကံ ဒီးကၠးအံစ့ကံခီဒီး အဝဲန့ၣ်မၤတန့ၢ်ဘၣ်န့ၣ် အဝဲတဲဖျါအီၤစ့ၢ်ကီးဝဲဒၣ်, မ့မ့ၢ်သိးကီၢ်ကရံၣ်ဂ့ၤ ကၠိၣ်ဒိဂ့ၤဒု ကမၤဝံၤအသး, ဘၣ်မနုၤန့ၣ် ပယီၤသုးဟဲက့ၤထံကဒါက့ၤတၢ် ဒီးအဝဲတၢ်ထံၣ်အတၢ်ဆိကမိၣ် အတၢ်ပာ်သးခီဒုကအိၣ်ဒ်လဲၣ်ဒုတသ့ၣ်ညါအီၤမ့ၢ်နီၤ, တဘျီခါဒီး ပထံၣ်ဘၣ်အီၤက့ၤနီၤ, လၢပှၤမၤဝဲဒၣ် Karen National Dialogue မ့ၢ်ဂ့ၤ, အဝဲန့ၣ်န့ၣ် Business Dialogue မ့ၢ်ဂ့ၤ, ဒ်သိး အဝဲ Political Dialogue မ့ၢ်ဂ့ၤ, National Building Dialogue မ့ၢ်ဂ့ၤန့ၣ် ပထံၣ်ဘၣ်အီၤ ဖဲဖးပူၤ အဟ့ၣ်ဖးအါန့ၣ်နီၤ, အဃိသတးဒီးအဝဲအတၢ်ကတိၤအတၢ်ပာ်သး အတၢ်ဆိကမိၣ်ဟီဒုအိၣ်ဝဲဒၣ်ဒ်န့ၣ် ဒီးပတဲဖျါန့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် မုၢ်ကိၣ်န့ၣ်အရှဲလီၤနီၤ, BGF န့ၣ် BGF လံ BGF န့ၣ် တၢ်ကမၤလီၤတံၢ်ကီးလၢ မ့ၢ်တထီဒါသုးမီၤစိရိၤသ့ၣ်တဖၣ်န့ၣ် ကဘၣ်က့ၤကၤထီၣ်ဒၣ် သုးမီၤစိရိၤ uniform ဒီးကဘၣ်အိၣ်မူဒံး one command ပကတဲလၢ ပကတဲလၢအဝဲန့ၣ် ကဘၣ်အိၣ်ဝဲဒၣ်လၢကဘၣ်ဒိကနၣ် ကဘၣ်နာ်ခးဝဲ ကဘၣ်ဒိကနၣ်ဝဲဒၣ် ပယီၤသုးတၢ်ကလုၢ်လီၤမး. မ့မ့ၢ်ခဲအံၤန့ၣ် မၤသးသိဒိကနၣ်လိၤလိၤ တဒိကနၣ်လိၤလိၤ အတၢ်မ့ၢ်သးဟီဒီးဒိကနၣ် တၢ်မ့ၢ်တသးဒီးဘၣ် ဒီးတဒိကနၣ်ဘၣ် ကဲထီၣ်တၢ်ကီတၢ်ခဲဒ်န့ၣ် အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဟီန့ၣ် DKBA လီၤ. DKBA ခီဒုအဝဲန့ၣ် တၢ်ကစီၣ်ဟးထီၣ်ကဒါလၢယိၤဝံၤလံ. အဝဲန့ၣ်န့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးလၢ ပကတဲပလိပယီၤဟီန့ၣ် ဒ်သိးဝဲန့ၣ်ကမၤန့ၢ်က့ၤပလိအဂီၢ်န့ၣ် ခဲအံၤန့ၣ် ထူဝဲဒၣ်သုးကျိၤန့ၣ်ဒိၣ်ဒိၣ်လီၤ. ဒီးထူဝဲဒၣ်သုးကျိၤဒီးအဝဲန့ၣ် တၢ်ဒုးတၢ်ယၤဆူၣ်ဝဲဒၣ်လၢခံခီခံပၤလၢအဘၢၣ်စၢၤန့ၣ်ဒံးတၢ် အဒံးတၢ် ဖဲအဆူၣ်ဆၢကတီၢ်န့ၣ် ပထံၣ်ဘၣ်လၢယိၤကီၢ်တပၤန့ၣ် ပယီၤကျိချံန့ၣ် လဲၤလီၤတ့ၢ်စ့ၢ်ကီးလၢန့ၣ်န့ၣ်အိၣ် မ့ၢ်နီၤ ပှၤဟံၣ်ဟးဂီၤဟးဂီၤန့ၣ်အိၣ် ဒီးတုၤဒၣ်လဲာ်လၢ ဒူဖိသဝီဖိ ဘၣ်ဃ့ၢ်မှံဟးဖျိးဝဲဒၣ်န့ၣ် အိၣ်ဝဲဒၣ်တုၤလၢပှၤ 500 တဲစံးန့ၢ်ဝဲဒၣ်လၢအဝဲန့ၣ်န့ၣ် ယိၤကီၢ်တပၤန့ၣ်လီၤ. ဒီးပယီၤသုးန့ၣ် ကထူဝဲဒၣ်သုးကျိၤနာ်က့န့ၣ် ထူဝဲတန့ၢ်လၢၤဘၣ်. အဃိသတးန့ၣ် အဝဲခဲအံၤန့ၣ် ဟဲက့ၤဂုၤကဒါက့ၤအခံ ဟဲက့ၤက့ၤကတ့ၢ်ကတီၤအသးဖဲပကတဲထံမဲဝါခံသဝီ အလ့က့ၤကိၤအဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အဃိသတးဒီး လၢတၢ်ဒုးတၢ်ယၤကဲထီၣ်ဒံၣ်ဒိၣ်တၢ်ဒံၣ်ဒိၣ်တၢ်အံၤအဃိသတးဒီး လၢပကတဲတီနီၢ်မုၢ်နုာ်တပၤန့ၣ် ပယီၤထူဝဲဒၣ်သုးကျိၤဒီး ပကတဲလဲၣ်န့ၣ် DKBA သ့ၣ်တဖၣ်န့ၣ် မၤစၢၤပယီၤန့ၣ် ပှၤတကွဲးဖျါက့ၤဘၣ်, ဒီးတမၤစၢၤပယီၤန့ၣ် ပှၤတကွဲးဖျါက့ၤဘၣ်. တဲလီၤလၢခီပညီန့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဒ်ပှၤတဖု ခီပညီန့ၣ် အဲၣ်ဒိးအိၣ်ဝဲဒၣ် အေးအေးဆေးဆေး ခီပညီဒီးသဝီဖိတနီၤ ဒီးသုးတနီၤ အဝဲအဲၣ်ဒိးအိၣ်ဒၣ် အေးအေးဆေးဆေး လၢတမၤတံာ်တာ်အသးလၢတၢ်ဒုးတၢ်ယၤဘၣ်, တမၤတံာ်တာ်အသးလၢ ပကတဲလၢပှၤကဘၣ်မၤဒ်လဲၣ်ဒ်လဲၣ်ဘၣ်မ့ၢ်နီၤ. နာ်လၢတၢ်ဂ့ၢ်အဃိသတးန့ၣ်ဒီး ဘၣ်သ့ၣ်တၢ်ဒုးတၢ်ယၤကဲအီၤလၢ KNLA, PDF ဒီးပကတဲလၢ SAC အဘၢၣ်စၢၤခီဒီးလၢအဂီၢ်န့ၣ် ကကဲထီၣ်တၢ်ကီတၢ်ခဲ, ကကဲထီၣ်တၢ်တံာ်တာ်, ကကဲထီၣ်ဝဲဒၣ်တၢ်တခါလၢ တၢ်မၤဆူၣ်အဝဲသ့ၣ်အမုၢ်ကျိၤဝဲၤကွာ်, တၢ်မၤဆူၣ်အဝဲသ့ၣ် တၢ်အိၣ်တၢ်ဆိး တၢ်မၤတံာ်တာ်အီၤလၢကျဲကလုာ်ကလုာ်မး. ဒီးတုၤဒၣ်လဲာ်လၢဒူဖိသဝီဖိန့ၣ်တနီၤနီၤန့ၣ် အဝဲအိၣ်မးန့ၣ် ပတတဲလၢသုးဘၣ်မး, ပတတဲဒ်လၢအပတီၢ်လၢသုးအပတီၢ်ဘၣ်, သုးဟီဒုးပှၤတၢ်စုကဝဲၤအိၣ်ဒီးဘၣ်သ့ၣ်တၢ်ထံၣ်ယါန့ၣ်ကအိၣ်တနီၤ, နမ့ၢ်ကွၢ်က့ၤတပၤဟီဒုး ပှၤဖီၣ်ထီၣ်ကျိဟီဒုး ဒုးတၢ်ကဘၣ်ဘူးသၢ, ဒုးတၢ်မ့ၢ်တဘူးဒုး တလိၣ်ဖီၣ်ကျိဘၣ်န့ၣ် အရှဲလီၤမး. အဃိသတးန့ၣ်ဒီး မ့ၢ်ထံဖိကီၢ်ဖိဒုးတဲဝဲအခွဲးအယာ် ပကတဲလဲၣ်န့ၣ် အလိလးခွဲးအိၣ်မး တၢ်သဘျ့အိၣ်လီၤ. ဘၣ်မနုၤန့ၣ် ပတအဲၣ်ဒိးစံးဘၣ် ပတအဲၣ်ဒိးဒုးဘၣ် ပတအဲၣ်ဒိးမၤတၢ်မနုၤဘၣ်ဒီး အဝဲသ့ၣ်တဖၣ်ဒုး တဲဝဲဒ်န့ၣ်ကအိၣ် ဒီးလၢဖဲမဟါန့ၣ် တၢ်ကစီၣ်ယိၤတၢ်ကစီၣ်န့ၣ်ပာ်ဖျါဝဲ ခီဖျိလၢအဝဲန့ၣ်န့ၣ် ခီဖျိလၢအဝဲန့ၣ် ပကတဲလဲၣ်န့ၣ် ခီဖျိလၢအဝဲသ့ၣ်တဖၣ် တဲအါတဲဂီၢ်တၢ်ဒီး KNLA, KNDO ဒီး PDF သုးပာ်ဖှိၣ်သ့ၣ်တဖၣ်ဒ်န့ၣ်အဃိသတးဒီး တၢ်ကစီၣ်ပာ်ဖျါလၢအဝဲသ့ၣ်တဖၣ်န့ၣ် အကျိအဝးမ့ၢ်နီၤ, အကျိအဝးဒီးပှၤဂၤ 100 ဘျဲၣ်န့ၣ် အဝဲတၢ်ဖီၣ်ထံဃာ်အဂီၢ် တၢ်ဖီၣ်သ့တၢ်လီၤမ့ၢ်နီၤ. ဒီးမ့ၢ်ကွၢ်က့ၤလၢတၢ်ဖီၣ်သ့တၢ်န့ၣ်ဒုး ကမၤသးဒ်လဲၣ် အခီစံကွဲးအီၤဒုးကဟဲ ပိာ်ထွဲတၢ်ခံဒ်လဲၣ်, မ့ၢ်အမူသကိးလၢအအိၣ်ဒ်သ့ၣ်တဖၣ်ဒုး ကညံနဲဝဲဒ်လဲၣ်, မ့ၢ်ကမၤတၢ်ဒ် ကမၤသးဒ်လဲၣ် တၢ်ပိာ်ထွဲခံအီၤဒုးနတသ့ၣ်ညါမ့ၢ်. နာ်က့ဒီး ဘၣ်သ့ၣ်သ့ၣ်လၢ DKBA န့ၣ်ကအိၣ်ဒ်တနီၤ လၢအဝဲန့ၣ် အဲၣ်ဒိးတီဒီး မ့ၢ်အီၤလဲၣ်, အဲၣ်ဒိးတီဒီး ခွံဆံအတၢ်ကလုၢ်, အဲၣ်ဒိးတီယၤန့ၣ်ကအိၣ်အကလုာ်ကလုာ်လီၤ. ဘၣ်ဆၣ်န့ၣ်တနီၤနီၤဃီန့ၣ် ဒ်သိးလၢအဝဲသ့ၣ်တဖၣ် ခးပယီၤကသ့အဂီၢ်, အဝဲသ့ၣ်တဖၣ်ပာ်ဖှိၣ်လိာ်အသးဒီးပှၤတၢ်ပၢၢ်ဆၢကသ့အဂီၢ်ဒီး ယမ့ၢ်က့ၤပာ်လီၤလိၤယစုကဝဲၤဒီးသုဃီဒုး ကကဲထီၣ်တၢ်လၢအကီအခဲလီၤ. ကကဲထီၣ်တၢ်လၢယဂီၢ်ဒီး ကကဲထီၣ်တၢ်တဒံးဘုၣ်ကၠီၤဃာ်လီၤ. ဘၣ်သ့ၣ်ကအိၣ်ဒ်န့ၣ်, ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢ ကျဲအိၣ်တဘိ, ဒ်သိးအဝဲမၤကသ့အဂီၢ်ဟီဒီး ကဲ တလိၣ်ဘၣ်, ယအိၣ်ဖဲအံၤလီၤ, ဟဲဖီၣ်အံၤယကျိၤ သ့ကွံာ် ဒီးတီလၢတၢ်ကစီၣ်, ဒ်သိးအဝဲန့ၣ်န့ၣ် ပှၤကသ့ၣ်ညါ, ဒ်သိးအဝဲန့ၣ်န့ၣ် ပှၤကသ့ၣ်ညါလၢသုမၤယၤဒ်အဃိသတးဒီး ယကပာ်ဖှိၣ်မၤသကိးတၢ်ဒီးသုလီၤန့ၣ်, ဘၣ်သ့ၣ်တၢ်ရဲၣ်တၢ်ကျဲၤန့ၣ် မ့ၢ်အိၣ်နာ်က့န့ၣ် နတဲတသ့အီၤမ့ၢ်နီၤ. အဝဲန့ၣ်တခါ, ဒီးတၢ်ကစီၣ်ပာ်ဖျါအီၤန့ၣ်န့ၣ် ပှၤ 100 ဘျဲၣ်န့ၣ် န့ၢ်ဃုာ်ဒီးကျိဒီးဝၣ်, တမ့ၢ်လၢမၤဆူးမၤဆါဘၣ် အိၣ်ဒၣ်ဖီၣ်သ့ကွံာ်ဝဲ, ကဲသုမ့ၢ်အဲၣ်ဒိးဒုးတၢ်ဒီးဒုးဒီးပှၤ, သုမ့ၢ်တအဲၣ်ဒိးဒီးက့ၤအိၣ်က့ၤလၢသဝီဖိ, ဘၣ်သ့ၣ်သ့ၣ်ကတဲဝဲဒ်န့ၣ်. ဒီးမ့ၢ်ကွၢ်က့ၤန့ၣ် ဒ်လဲၣ်လီၤဂ့ၤန့ၣ် မ့မ့ၢ်လၢ PC အီၤန့ၣ် လၢအဝဲန့ၣ်စရီအဂၤတဘ့ၣ်ကဒီး, မ့မ့ၢ်လၢ DKBA ဒီး ဘံယဲအီၤန့ၣ်လိၤလိၤတၢ်လီၤ. မ့ၢ်ဒၣ်ဝဲလၢ အိၣ်ဆူၣ်သနၣ် စီခါမၠဲၣ်ကၠံငိၣ် လၢ 95 လၢမၤနၢၤပျီအစိၤ ဒီးအဝဲသ့ၣ်တဖၣ်န့ၣ် ဒံၣ်ထီၣ်ဖိဖးဝဲဒၣ် ပှၤတဖုန့ၣ်, နကီဒီး တဘျီခါဒုးမ့ၢ်မီၢ်န့ၣ်, ဒီးပကွၢ်က့ၤလၢခိၣ်နၢ်ဒ်သိး DKBA မ့ၢ်ဂ့ၤ BGF မ့ၢ်ဂ့ၤန့ၣ် တဲဝဲတလီၢ်လီၢ်လီၤ. ခီပညီန့ၣ် ပတမ့ၢ်လၢတၢ်မၤလီၤပှီၢ်မၤနၢၤပျီခါန့ၣ် ပတမ့ၢ်ပှၤတဖုန့ၣ်ဘၣ်, ပတမ့ၢ်ပှၤတကရၢန့ၣ်ဘၣ်. ဝဲန့ၣ်ပမ့ၢ်ဒၣ်ပှၤလၢတၢ်ဖီလာ်လီၤ. ပအိၣ်ဒၣ်ဒ်ပလုၢ်ပဆိလီၤ. နာ်က့ဒီး အဝဲပမၤဟးဂီၤတၢ်န့ၣ် တမ့ၢ်ပှၤတဖုန့ၣ်ဘၣ်. ဘၣ်ဆၣ်သနာ်က့န့ၣ် နမ့ၢ်က့ၤဟံးက့ၤမိၢ်ဘီၣ် policy, နမ့ၢ်က့ၤဟံးက့ၤအဝဲန့ၣ်န့ၣ် ပကတဲလဲၣ် ပကတဲလဲၣ်န့ၣ် နမ့ၢ်က့ၤဟံးက့ၤအဝဲသ့ၣ်တဖၣ်အတၢ် အခီပညီတၢ်ကလုၢ် ဒီးနမ့ၢ်က့ၤ ဒိကိၢ်ဒိကလုၢ်အီၤမ့ၢ်ဂ့ၤ, ဒီးနမ့ၢ်က့ၤ ပကတဲလဲၣ် လၢဒိကိၢ်ဒိကလုၢ်မ့ၢ်ဂ့ၤ, ဒီးနမ့ၢ်က့ၤ ဒ်သိးနမ့ၢ်က့ၤသူအီၤမ့ၢ်ဂ့ၤန့ၣ် မ့ၢ်ဒၣ်တၢ်တမံၤဃီလီၤမ့ၢ်နီၤ. အဝဲန့ၣ်ဒီးမ့ၢ်ဒၣ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ်ဒီး ခဲအံၤန့ၣ်န့ၣ် လၢ DKBA န့ၣ် ပယီၤသုး တၢ်ကစီၣ်အါထီၣ်ဝဲဒၣ်လၢပယီၤသုးစ့ၢ်ကီးန့ၣ် တဲဝဲဒၣ်လၢ မ့ၢ်အဲၣ်ဒိး အိၣ်ဒံးဝဲဒၣ်အဃိသတးဒီး အဝဲန့ၣ်ကဘၣ်ကၤထီၣ်ဝဲဒၣ် ပယီၤသုးမုၢ်ဒိၣ်အဆ့ကူဆ့ကၤ, ဒီးကဘၣ်ပိာ်ထွဲဝဲဒၣ်သုးမုၢ်ဒိၣ်တၢ်သိၣ်တၢ်သီ အတၢ်ဘျၢ ဒီးကဘၣ်မၤထွဲဝဲ. အခီပညီန့ၣ် ပယီၤန့ၣ် အဝဲထုးကွၢ်ဝဲဒၣ်တယံာ်ဖိတယံာ်ဖိမ့ၢ်နီၤ. ဒီးမ့ၢ်ကွၢ်က့ၤဟီန့ၣ်န့ၣ် တၢ်အိၣ်သးန့ၣ် ဘၣ်မနုၤဃိလၢ BGF ဒီးပကတဲလၢပယီၤ ဘၣ်မနုၤဃိလၢအဝဲဟံးန့ၢ်တၢ်ခွဲးတၢ်ယာ်လၢ ကမၤလီၤပှီၢ်က့ၤဝဲဒၣ် အီၣ်လါ က့ဘျ့အတၢ်ဂ့ၢ်သ့ၣ်တဖၣ်လဲၣ်န့ၣ် အဝဲကွၢ်ဝဲဒၣ် ခီပညီန့ၣ် ဘၣ်ယိၣ်ဝဲဒၣ်လၢ KNU သ့ၣ်တဖၣ်န့ၣ် ကဟံးန့ၢ်တၢ်ခွဲးတၢ်ယာ်, KNU သ့ၣ်တဖၣ်န့ၣ် ကဟံးန့ၢ်ဝဲဒၣ် ပကတဲလဲၣ်န့ၣ် မ့ၢ်ပာ်ဖှိၣ်အဖဲအသးဒီးယိၤ, မ့ၢ်ပာ်ဖှိၣ်လိာ်အသးဒီးအမဲရကၤ, မ့ၢ်ပာ်ဖှိၣ်လိာ်အသးဒီး ထံကီၢ်တဘျုးဘ့ၣ်ဟီဒီး မ့ၢ်နုာ်လီၤ ပာ်ဃုာ်ပာ်ဂီၢ် ပှၤကညီခဲဒၣ်လိၣ်ဒီးတၢ်စုကဝဲၤလဲၣ်. တၢ်စုကဝဲၤန့ၣ် ဘျီဃီန့ၣ် တၢ်မၤတၢ်သ့ဒီဒိၣ်လီၤ. အဃိသတးန့ၣ် တၢ်စုကဝဲၤမ့ၢ်လၢပှဲၤန့ၣ် တၢ်လီၤဘၣ်ယိၣ်ထီၣ်က့ၤလၢအဝဲသ့ၣ်တဖၣ်အဂီၢ်လၢ ပှၤကန့ၢ်က့ၤထံဆၢကီၢ်ဆၢလီၤ. ဒ်သိးပှၤသုတန့ၢ်ထံဆၢကီၢ်ဆၢအဃိသတးန့ၣ် ပယီၤနာ်က့န့ၣ် တမ့ၢ်လၢအိၣ်မံခ့မံတပံၤအီၤမး, အဝဲသ့ၣ်တဖၣ်နာ်က့န့ၣ် ထီဘိန့ၣ် ကနၣ်တၢ်လီၤ. အဃိသတးန့ၣ်န့ၣ် ဒ်သိးလၢ တချုးလၢအဝဲန့ၣ်န့ၣ် ပှၤမၤဝဲဒၣ်အံၤကန့ၢ်ကသ့, ပှၤမၤဝဲဒၣ်အံၤကဘၣ်, ပှၤကမၤဝဲအံၤကဘူးအဂီၢ်န့ၣ် အဝဲဟံးန့ၢ်တၢ်ခွဲးတၢ်ယာ်ဒီး ကဲတၢ်ဝဲဒုး ပကဘၣ်မၤလီၤမၢ်ဆိ, ကဲတၢ်ဝဲဒုး ပကဘၣ်မၤလီၤပှီၢ်ဆိ, ကဲတၢ်ဝဲဒုး ပကဘၣ်မၤဟးဂီၤဆိလီၤ. ပမ့ၢ်တမၤဒုး အဝဲဒုးကဲအီၤတၢ်ကီတၢ်ခဲလီၤ. နာ်က့မ့ၢ်တုၤလၢမၤဟးဂီၤဘျီန့ၣ် အဝဲကစီၤပျါလံတၢ်မဲာ်ညါန့ၣ် ပမၤဟးဂီၤဝံၤလံ တလိၣ်လၢၤလၢသုမၤဘၣ်. ဖဲန့ၣ် ပပာ်ဖှိၣ်မၤသကိးဒီးသုလီၤ. ဘၣ်သ့ၣ်လၢကမၤဒ်န့ၣ် အဝဲန့ၣ်န့ၣ်မ့ၢ်စ့ၢ်ကီးဝဲဒၣ် နိုင်ငံရေးလက်ကွက် ဖးဒိၣ်တခါလၢပယီၤကသူဝဲဒၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲန့ၣ်လီၤ. ဒီးဆူညါတခါ ယအဲၣ်ဒိးတဲလဲၣ်န့ၣ် တၢ်ကစီၣ်န့ၣ် အဝဲ international news လီၤ. အဝဲ ခဲအံၤန့ၣ် ပမ့ၢ်တဲလိၤလိၤန့ၣ် ဖါတံၢ် Donald Trump န့ၣ် အဝဲဂဲၤဝဲဒၣ် Ukraine န့ၣ် ဖးနးညါ, အဝဲမ့မ့ၢ်လၢ Joe Biden ဒီးပကွၢ်လၢအပူၤကွံာ်ခီဒုး အဝဲဒ်သိးတၢ်ဒ်မ့ၢ်ကဲအီၤဒ်န့ၣ်ဒီး အမဲရကၤန့ၣ် တၢ်မနုၤမၤစၢၤမး ဒ်သိးတၢ်သုတဘၣ်ဒိအမဟာမိတ်တဂ့ၤအဂီၢ်န့ၣ်, နာ်က့ဟီန့ၣ် ပကွၢ်က့ၤလၢပှၤတဖုကီၢ်လၢအဒိၣ်ဝဲဒၣ် ဖးဒိၣ်ဖးထီဒံးသ့ၣ်တဖၣ်န့ၣ် အဝဲမ့ၢ်လီၤပှီၢ် အခီပညီန့ၣ် အဝဲမ့ၢ်ပတုာ်ကွံာ်အတၢ်မၤစၢၤလၢပှၤဂုၤပှၤဂၤဒီး အဝဲမ့ၢ်ဒိကနၣ်ဝဲဒၣ်အဒုၣ်ဒါကလုၢ်လီၤန့ၣ် အခီပညီန့ၣ် ပကတဲလၢ အဝဲန့ၣ်ထံကီၢ်လီၤပှီၢ်သ့လီၤမး. ဘၣ်မနုၤဃိပတဲန့ၣ်လဲၣ်န့ၣ် ဖဲ Soviet အခ့အခါန့ၣ် ဖဲန့ၣ်အခါန့ၣ် Gorbachev မးနီၤ, Gorbachev န့ၣ် အဝဲဆှၢဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် ဆှၢဝဲဒၣ်ဆူ အဝဲ Cuba, ဆှၢဝဲဒၣ်လၢ Cuba အဃိသတးန့ၣ် အမဲရကၤတဲအီၤလၢတဘၣ်မၤတဂ့ၤ တြီတဘျီဃီဒီး အဝဲ တမၤဝဲဘၣ်, ဒီးပတုာ်ဝဲဒၣ်, ဒီးတယံာ်ဘၣ်ဒီး ပကတဲတၢ်နာ်လီၤအီၤ central government န့ၣ် တၢ်နာ်န့ၢ်အီၤလီၤစှၤ, ဒီးအဝဲန့ၣ် ပကတဲလၢအစိကမီၤသ့ၣ်တဖၣ်န့ၣ် ဟးဂီၤကွံာ်ဒၣ်လီၤန့ၣ် အဝဲပှၤကိးဂၤဒဲးသ့ၣ်ညါလီၤ. နာ်က့န့ၣ် မ့မ့ၢ်လၢဖါတံၢ် Donald Trump နာ်က့န့ၣ် ခဲအံၤလၢပှၤကမၤစၢၤဝဲဒၣ်ဒ်သိး ပကတဲ NATO, NATO မ့ၢ်ဂ့ၤ, ဒီးပှၤကမၤစၢၤဒ်သိးအဝဲန့ၣ် Indo-Pacific မ့ၢ်ဂ့ၤ, ဒီးပှၤကမၤစၢၤဒ်သိးအဝဲန့ၣ်န့ၣ် ပကတဲလၢ Ukraine မ့ၢ်ဂ့ၤန့ၣ် မၤသးသိးအဝဲတစ့ဝံၤစါဘၣ်, ဒီးတထၢနုာ်လၢခိၣ်နူာ်ပူၤဘၣ်. နာ်က့ဒၣ် consequence အီၤဒ်ကဟဲဒ်လဲၣ်ဒ်သ့ၣ်ညါမးနီၤ, အဝဲန့ၣ် ကဘၣ်ဒိဘၣ်ထံးက့ၤဒ်လဲၣ်, ထံကီၢ် ကွံာ်တဲလၢ federal အကီၢ်စၢဖှိၣ်အဝဲန့ၣ် ကီၢ်စဲၣ်လၢအဂၤစ့ၢ်ကီးန့ၣ် အတၢ်နာ်လီၤယ central government မ့ၢ်တန့ၢ်ဘၣ်န့ၣ် ကဲထီၣ်တၢ်ကီတၢ်ခဲန့ၣ်သ့. အဝဲခဲအံၤန့ၣ် ဃ့ထီၣ်ဝဲဒၣ်တၢ်ကလုၢ်န့ၣ်လၢ ခီပညီကမၤ ceasefire ဒီး Russia ဒီးအဝဲန့ၣ်န့ၣ် Ukraine ကမၤဝဲဒၣ် ceasefire အဂီၢ်န့ၣ် အဝဲပကတဲလၢ Donald Trump န့ၣ် ဃ့ထီၣ်ဝဲဒၣ် ပကတဲ Ukraine န့ၣ် တၢ်ဂ့ၢ်န့ၣ် 28 ထံၣ်, ဒီး ခီပညီန့ၣ် ခီပညီန့ၣ် တၢ်ဂ့ၢ် 28 ထံၣ်န့ၣ် နမ့ၢ်တမၤစၢၤန့ၣ် ခီပညီနမ့ၢ်တအၢၣ်လီၤန့ၣ် အဝဲပတမၤစၢၤလၢၤနၤဘၣ်. နန့ၣ် နမ့ၢ်အၢၣ်လီၤန့ၣ် ပကမၤစၢၤနၤ ကါအံၤ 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 ကါအံၤလီၤ. ဒီးတၢ်လၢပကတဲလၢ ခီပညီန့ၣ် က့ၤ reform က့ၤသွီၣ်ကဒါက့ၤ Ukraine အပဒိၣ်အဂီၢ် ဒ်သိးကလဲၤသးဘၣ်ဂ့ၢ်ဘၣ်ဘျီအဂီၢ်န့ၣ် အမဲရကၤ ကဘျၢလီၤကၠီၤတနီၤ ဒီးပကတဲစ့လၢ Ukraine အဟဲ Russia အတၢ်အိၣ်တ့ၢ်လၢအဝဲန့ၣ်န့ၣ် ပကတဲလဲၣ်န့ၣ် အတၢ်အိၣ်တ့ၢ်လၢအဝဲန့ၣ် Ukraine အိၣ်သ့ၣ်တဖၣ်နာ်က့န့ၣ် အဝဲကဘၣ် ဟံးက့ၤဝဲမ့ၢ်နီၤ, Russia စ့အိၣ်တ့ၢ်လၢ Ukraine အိၣ်န့ၣ် ကဘၣ်က့ၤသွီၣ်ဒီး ဒီးအဝဲန့ၣ်လၢကသွီၣ်တၢ်ဒ်အဃိသတးဒီး အဝဲန့ၣ်တဲဒၣ်လၢအမဲရကၤန့ၣ် ကဘၣ်ဘျုးဝဲဒၣ် အမျးကယၤ 50 ဒီး Ukraine စ့ၢ်ကီးန့ၣ် အမျးကယၤ 50 န့ၣ်လီၤ. လၢအတၢ်တဲဒ်အဃိသတးဒီး ခီပညီန့ၣ် Zelenskyy အကစၢ်ဂိၢ်ခးဒၣ်လၢ တၢ်ဂ့ၢ်ဒ်အဃိသတးဒီး မ့ၢ်ဝဲဒၣ်တၢ်ကီတၢ်ခဲနီၢ်ကီၢ်, ဒီးမ့ၢ်ဝဲဒၣ်တၢ်တခါလၢတၢ်ဖးနးနီၢ်ကီၢ်လၢအဝဲအဂီၢ်လီၤ. ဒီး ခီပညီန့ၣ် လၢအဂီၢ်န့ၣ်ကမ့ၢ်တၢ်ဖးနးလီၤနီၤ, မ့ၢ်မၤဘၣ်ဖုဒ်သၢပျၢၤန့ၣ်, အဃိသတးန့ၣ်ဒီး မ့ၢ်ဒ်သၢပျၢၤနီၢ်ကီၢ်ဒီးနးလီၤမး အဲၣ်ဒိးတဲ, နာ်က့ဒီးဒ်လဲၣ်လီၤဂ့ၤန့ၣ် တၢ်လၢ ထံရူၢ်ကီၢ်သဲးန့ၣ် ပှၤဂ့ၢ်လိာ်ကွဲဒ်န့ၣ်လီၤ. ခီပညီန့ၣ် နမ့ၢ်သးလၢနဒီးပီလံန့ၣ်သး တၢ်လၢထံရူၢ်ကီၢ်သဲး ပှၤဂ့ၢ်ထံရူၢ်ကီၢ်သဲးန့ၣ် အဒုၣ်အဒါတအိၣ်လီၤကၠိဘၣ်, ဒီးအတံၤအသကိးစ့ၢ်ကီးန့ၣ် တအိၣ်လီၤကၠိဘၣ်, လၢခီဖျိလၢ ခီပညီန့ၣ် ပကတဲလဲၣ် တူၢ်တာတွဲလို့ မတူၢ်တာခွဲလို့, ခီပညီန့ၣ် တၢ်မ့ၢ်ဒ်သိးဒီးမၤသကိးန့ၣ် မ့ၢ်တဒ်သိးဒီး နကစၢ်မၤကစၢ်တၢ် ပကစၢ်မၤကစၢ်တၢ် ဘၣ်သ့ၣ်လၢကအိၣ်ဒ်န့ၣ်, အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်တာ်တၢ်ဖးဒိၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် ဆၢကတီၢ်ခဲအံၤန့ၣ် ကီၢ်ပယီၤကမၤဝဲဒၣ် ရွေးကောက်ပွဲ general election ဝဲန့ၣ် အဝဲခီပညီဒၣ်ပှၤလၢကိးလီၤသးလၢ stakeholder တၢ်ခွဲးတၢ်ယာ် တၢ်စိတၢ်ကမီၤဒီးအိၣ်ဝဲဒၣ်လၢပှဲၤလီၤ. ခဲအံၤန့ၣ် လီၤဆီဒၣ်တၢ်လၢပကတဲ university student ခီပညီန့ၣ် ခီပညီန့ၣ် ဖၠၣ်စိမိၤကၠိဖိသ့ၣ်တဖၣ်န့ၣ် ခဲအံၤန့ၣ် ပှၤ 30,000 ဘျဲၣ်မးနီၤ, 30,000 ဘျဲၣ်န့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်ဝဲအမံၤအသၣ်ဒီးထၢန့ၢ်ဝဲအမံၤအသၣ်လၢပှၤသ့ၣ်တဖၣ်န့ၣ် ဆွဲမဲ ခီပညီန့ၣ် တၢန့ၢ်ဝဲဒၣ်လၢ မဲအကျါန့ၣ်လီၤန့ၣ် အဝဲတဲဖျါထီၣ်ဝဲဒၣ်စ့ၢ်ကီး, ဒီးပကွၢ်က့ၤလၢအဝဲန့ၣ် ပှၤကမၤဒၣ် general election တဘျီညါန့ၣ် တၢ်လၢ ပှၤကွဲးဒၣ်မဟါန့ၣ်အိၣ်လံတဂၤလံ, ကသ့ၣ်တဒုလၢနဃ့ၢ်ပြၢတၢ်န့ၣ် ကဘၣ်မ့ၢ်ကသ့ၣ်အဂၤအိၣ်ဒီး ကသ့ၣ်တဒုလၢနဃ့ၢ်ပြၢတၢ်ဒီး နလဲၤဃ့ၢ်အီၤတဒုလီၤဒီး နန့ၢ်တၢ်ဧါဒီးနတိၢ်တဘၣ်, နန့ၢ်ခံအီၤဒီးနတိၢ်တဘၣ်ဒီး အိၣ်ဝဲတဒုဒီးန့ၢ်ဝဲတၢ်န့ၣ်နီၤ, အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးလီၤ. အဃိသတးန့ၣ်ဒီး ခဲအံၤန့ၣ် မ့ၢ်အီၤလဲၤမၤဝဲဒၣ်တၢ်ဃုထၢဝဲန့ၣ် အိၣ်ဒၣ်တဒုလီၤမး ကသ့ၣ်တဒုလီၤ, မတၤတဂၤမးန့ၣ် တပြၢတၢ်ဒီးအီၤဘၣ်မးနီၤ. အဃိသတးန့ၣ် ပၣ်တံၣ်အိၣ်လီၤ ပၣ်တံၣ်ဖိ တၢ်လၢပှၤပြၢဝဲဒၣ် USDP ပၣ်တံၣ်ဟီဒီး အိၣ်လၢညါအိၣ်ဒၣ် NLD လီၤ. NLD ခဲအံၤဒီး အခိၣ်အနၢ်သ့ၣ်တဖၣ်အီၤဒီး အိၣ်လၢထီၣ်ပူၤသရၣ်ပူၤ အိၣ်လၢ ဘၣ်ဘၢဘၣ်ကွီၢ်တနီၤ တၢ်ကၢသံအီၤတနီၤ တၢ်ခးသံအီၤဘျီဒီး ပကတဲလၢဟးဂီၤလၢာ်လီၤမးနီၤ. အဃိသတးန့ၣ် ပှၤတဖုလၢနတာ်တၢ်ဒီးအီၤဒီး နတာ်လိာ်သးတမ့ၢ်လၢ ပကတဲလၢ ခီပညီ conflict မးနီၤ, တၢ်သဘံၣ်သဘုၣ်အိၣ်ထီၣ်လံ နာ်က့န့ၣ် နရှ့ကွၢ်ကၠီဖဲလံဒီး အိၣ်တ့ၢ်ထဲနၤတဖုဒီး ကဲဝဲနနၢၤတၢ်န့ၣ် အဝဲန့ၣ်ဟီဒီးမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. တခါ ဒီးဒ်န့ၣ်အသိးန့ၣ် ခဲအံၤန့ၣ် ရၢၢ်ခၢၣ်တၢ်ကစီၣ် ယကွၢ်လၢ Western News မဟါန့ၣ် ပယီၤအသုးနာ်က့န့ၣ် လၢရၢၢ်ခၢၣ်န့ၣ် ခဲအံၤန့ၣ် မၤဆူၣ်ထီၣ်ဆူၣ်ထီၣ်, မၤဝဲဒိၣ်ထီၣ်ဒိၣ်ထီၣ် မၤအါထီၣ်အါထီၣ်, ဒ်သိးအဝဲန့ၣ်န့ၣ် ကထိဖျိကွံာ်ဝဲဒၣ်တၢ်လီၢ်တၢ်ကျဲလၢအဝဲမ့ၢ်အိၣ်န့ၣ် သးလီဝဲဒၣ်ပီၣ်လဲၣ်ကနံၤသ့ၣ်တဖၣ်န့ၣ်, ဒီးပှၤတနီၤနီၤဃီဒုးထံၣ်ဝဲဒၣ်လၢ အဝဲရၢၢ်ခၢၣ်ဒုးထိဝဲတဖျိဘၣ်, နပှၤတနီၤနီၤဃီဒုးထံၣ်ဝဲဒၣ်လၢ ခီပညီထိဝဲဒၣ်လၢပကတဲလၢ စံးဘီယဲၢ်ဆဲးဆၣ်ကၠး ဒ်သိးလီၤဆီဒၣ်တၢ်လၢတရူးကီၢ်ဆၢ ဒီးယိၤကီၢ်ဆၢ မ့ၢ်န့ၢ်ဝံၤမးဒီး ကက့ၤပာ်ဖှိၣ်မၤသကိးဝဲဒၣ်ဒီး ပကတဲကက့ၤပာ်ဖှိၣ်မၤသကိးက့ၤဝဲဒၣ်လၢ ရၢၢ်ခၢၣ်လီၤန့ၣ် အဝဲန့ၣ်ဃီဒီးပယီၤဃီဒီးနသ့ၣ်ညါလီၤ. အတၢ်ရဲၣ်တၢ်ကျဲၤ အ strategy အ tactic ကအိၣ်ဘၣ်ကလီၤတံၢ်လီၤဆဲးလၢကမၤဝဲလီၤန့ၣ် တလိၣ်လၢနတမၢအီၤမးနီၤ. အဃိသတးဒီးတနံၤညါအံၤဒုး ယအဲၣ်ဒိးတဲတၢ်တခါဒီး အိၣ်ဒၣ်ပှဲၤလီၤ. ခီပညီတၢတခါဒီး KNU ဒီး SAC ကနီၤဖးသူဒီးမဲာ်တဲးလဲးနီၢ်ကီၢ်လီၤ. ခံခါတခါအီၤဒုဒီး အိၣ်ဒၣ်လၢ Ukraine ဒီး Russia အတၢ်ဂ့ၢ်တၢ်ကျိၤတကဲးဖိန့ၣ်လီၤ. အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးတဲလီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးက့ၤ တၢ်ဘျုး.